ဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကၠီနီၢ်ပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ ဒီပုၢ်ဒီဝဲၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်နီၤ, ကမ့ၢ်ဝဲဒၣ်တၢ်သးခုကစီၣ်ဒီးမ့ၢ်ယ့ၤ, တၢ်သးခုတၢ်သးအုးကစီၣ်လၢဒီးမ့ၢ်ယ့ၤ, တၢ်မ့ၢ်သးတၢ်အိၣ်သးအီၤဒ်မ့ၢ်ဝဲဒၣ်လၢပပှၤကလုာ်ကညီဖိဟီၣ်ကဝီၤတၢ်လီၢ်လီၤ. ဒီးဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ ယကိးအမံၤအသၣ်မ့ၢ်တလီၤမ့ၢ်တပံၤဘၣ်ဒီး ဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ, ဒီးယဆိကမိၣ်ဒီပုၢ်ဒီဝဲၢ်လၢယမ့ၢ်ပာ်ဖျါတၢ်ကစီၣ်အံၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်အံၤလၢအဝဲသ့ၣ်အိၣ်ဆိးဝဲဒူသဝီဟီၣ်ကဝီၤသ့ၣ်တဖၣ်ကသ့ၣ်ညါအါန့ၢ်ယၤဒံးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ပသ့ၣ်ညါလၢ KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ် လူၤသီကီၢ်ဆၣ်နီၤ, မီၤစိရိၤသုးကလၢၤလၢပသ့ၣ်ညါဝဲဒၣ် ခံဖျၢၣ်လၢ KNLA ဒီး KNDO ဒီး PDF သုးပာ်ဖှိၣ်ထီၣ်ခးဝဲဒၣ်, သနာ်အဝဲသုးကလၢၤခံဖျၢၣ်အံၤန့ၣ် ပသ့ၣ်ညါဝဲဒၣ်လၢ အဝဲဒၣ် KNLA မၤန့ၢ်ဝဲဒၣ်တဖျၢၣ် ဒီးအဝဲတဖျၢၣ်န့ၣ် KNLA ဘၣ်ဂုၤကဒါက့ၤအခံဒ်န့ၣ်မ့ၢ်နီၤ, KNLA သုးပာ်ဖှိၣ်ဘၣ်ဂုၤက့ၤအခံမ့ၢ်နီၤ. ခီပညီန့ၣ် အဝဲပသ့ၣ်ညါလၢအမ့ၢ်ဝဲဒၣ်ကိးဒၣ်လၢကီၢ်သွ့ကၠိ, ကီၢ်သွ့ကၠိသုးကလၢၤန့ၣ် KNLA KNDO PDF မၤန့ၢ်ဝဲဒၣ် ဒီးတၢ်စုကဝဲၤဒိၣ်ဒိၣ်မုၢ်မုၢ်, ဒီးဖဲယပာ်လီၤတၢ်ကစီၣ်အဆၢကတီၢ်အံၤ ဒုးယတထံၣ်စ့ၢ်ကီးဒံးလၢကညီတၢ်ကစီၣ်လၢကီၢ်ပူၤလၢအဒိၣ်အထီသ့ၣ်တဖၣ်ရၤလီၤဝဲဒ်တအိၣ်ဒံးဘၣ်. သနာ်က့ တၢ်ကစီၣ်ဝဲယဟံးတီၤကဒါက့ၤဝဲဒၣ်လၢဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် ဃိၣ်လိာ်တၢ်ကစီၣ်တၢ်ပာ်ဖျါအပူၤန့ၣ် အဝဲတဲပၠးက့ၤဒီပုၢ်ဒီဝဲၢ်တဆီန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါ ဘၣ်ထွဲဘၣ်ဃးဝဲဒၣ်လၢဘျံးဒဝဲၢ်ကီၢ်ရ့ၣ်အပူၤနီၤ, တၢ်ဆဲးကျိးရ့လိာ်ကမျၢၢ်ဟီၣ်ကဝီၤန့ၣ် ပသ့ၣ်ညါလၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးအဖီခိၣ်အဃိဒီး တၢ်ခးလီၤကျိဖးဒိၣ်အဃိ ကမျၢၢ်တၢ်သံတၢ်ပှၢ်တၢ်ဘၣ်ဒိအဂ့ၢ်ကဲထီၣ်ဝဲဒၣ်အဂ့ၢ် အိၣ်ဝဲဒၣ်အဂ့ၢ်ကျိၤတဆံးတက့ၢ်န့ၣ်လီၤ. ဒီးတၢ်ဆၢကတီၢ်တၢ်ကစီၣ်ဒုးဖုးလီၤဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ကညီကီၢ်လၢအမ့ၢ်ဝဲကီၢ်သူလ့ၤ လၢပသ့ၣ်ညါဝဲ KNU မုၢ်တြီၢ်ကီၢ်ရ့ၣ် ခီပညီကီၢ်သူလ့ၤ ကညီကီၢ်လၢကညီပၢဝဲ ဒီးကညီပဒိၣ်ပပှၢ်လၢအမ့ၢ်ဝဲ ကညီဒီကလုာ်စၢဖှိၣ်ကရၢ လၢအဝဲပာ်လီၤဝဲသနူ တၢ်သိၣ်တၢ်သီဟီၣ်ကဝီၤသ့ၣ်တဖၣ်လၢအမ့ၢ်ဝဲဒၣ် KNU လၢအမ့ၢ်ဝဲမုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤပူၤနီၤ, သုးမီၤစိရိၤအသုးလၢအဟဲနုာ်လီၤဆီလီၤတ့ၢ်အသးလၢကညီကီၢ်မုၢ်တြီၢ်ကီၢ်ရ့ၣ်အပူၤ သုးကလၢၤတဖၣ်အကျါခံဖျၢၣ် လၢအမ့ၢ်ဝဲ KNU ခံဖျၢၣ် လၢ KNU စုတီၤဖီလာ် KNLA KNDO PDF သုးပာ်ဖှိၣ်တဖၣ်ထီၣ်ခးဝဲဒၣ် တဘျီဃီ ဖဲနံၤသ့ၣ်တဖၣ်လၢစီၤစုၤလီၤအသး အိၣ်ဒၣ်လၢ 3 သီအဆၢန့ၣ်လီၤ. ခီပညီန့ၣ် ဘၣ်တၢ်နုာ်လီၤခးဝဲ သုးကလၢၤသ့ၣ်တဖၣ်တဖျၢၣ်တဖျၢၣ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်န့ၣ် တဲဝဲဒၣ် သုးမီၤစိရိၤအသုးကလၢၤလၢ KNLA KNDO ဒီးသိၣ်မှံၤအသုး PDF တဖၣ်ထီၣ်ခးဝဲန့ၣ်မ့ၢ်ဝဲဒၣ် ကီၢ်သွ့ကၠိ ဒီးကဘီတူၢ် သုးမီၤစိရိၤသုးကလၢၤခံဖျၢၣ်အံၤ အိၣ်ဝဲဒၣ်လၢ KNU မုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤပူၤန့ၣ်လီၤ. ဒီးပသ့ၣ်ညါလၢဘၣ်ယၤ မုၢ်တြီၢ်ကီၢ်ရ့ၣ်န့ၣ် တၢ်ဒုးတၢ်ယၤဆူၣ်ကတၢၢ်န့ၣ် အိၣ်ဝဲဒၣ်ဘုသိၣ်ဒွဲၣ်လိလူၢ်သီမ့ၢ်နီၤ, ကီၢ်ဆၣ်သၢဘ့ၣ်အပူၤဒီးတၢ်ဒုးဆူၣ်မးန့ၣ်လီၤ. တဲဝဲဒၣ် မီၤစိရိၤအသုးကလၢၤလၢ KNLA KNDO ဒီးသိၣ်မှံၤသုး PDF တဖၣ်ထီၣ်ခးဝဲန့ၣ်မ့ၢ်ဝဲဒၣ် တဲဝဲဒၣ် ကီၢ်သွ့ကၠိဒီးကဘီတူၢ်န့ၣ်လီၤ. ဒီးဆၢကတီၢ်ဖဲလါမးၡး 17 သီ 2026 အနံၤ ဟါလီၤခီ 4 နၣ်ရံၣ် မံးနံး 10 အဆၢကတီၢ်န့ၣ် မီၤစိရိၤသုးကလၢၤလၢအမ့ၢ်ဝဲဒၣ်ကီၢ်သွ့ကၠိသုးကလၢၤအံၤ KNLA KNDO PDF သုးပာ်ဖှိၣ်မၤန့ၢ်ဝဲဒၣ်လံန့ၣ်လီၤ. တၢ်ဂ့ၢ်အံၤ KNLA ဒုးယၤတၢ်မဲာ်ညါပှၤဘၣ်မူဘၣ်ဒါသုးခိၣ်တဂၤ လၢတအဲၣ်ဒိးပာ်ဖျါမံၤစံးဘၣ်ဝဲပှၤဟ့ၣ်တၢ်ကစီၣ်န့ၣ်လီၤ. တၢ်ဒုးကတီၢ်သုးမီၤစိရိၤအသုးန့ၣ်သံ 20 ဂၤ ဘၣ်ဒိဒီးဃ့ၢ်ဖျိးအိၣ်ဝဲလီၤ. တၢ်မၤန့ၢ်စုကဝဲၤအဒိၣ်ဒုး စးထီၣ်လၢ 120 တုၤလီၤလၢ အဝဲ 79 ခီပညီန့ၣ် အဝဲဒၣ် 120 ဒီးမီထးဖိအဘၢၣ်စၢၤန့ၣ် ကျိဖးဒိၣ်န့ၣ် အိၣ်ဝဲဒၣ်အခိၣ် 10 ဒီးမ့မ့ၢ်လၢကျိဖိန့ၣ် ကအိၣ်ဝဲအခိၣ် 86 ဒီးကျိချံပှၤသၣ်ဒီးသုးတၢ်ပီးတၢ်လီသ့ၣ်တဖၣ်န့ၣ်လီၤ. သုးမီၤစိရိၤသုးဖဲကီၢ်သွ့ကၠိတဖၣ်လၢအဃ့ၢ်ပူၤဖျဲးအသးတဖၣ်န့ၣ် ဆၢကတီၢ်ခဲအံၤ KNLA KNDO PDF လူၤတြီၤလူၤရှဲဝဲအဖၢန့ၣ်လီၤ. တနီၤန့ၣ် က့ၤဃ့ၢ်ဝဲဒၣ်ဆူဖျးခိၣ်သုးကလၢၤန့ၣ်လီၤ. ဖျးခိၣ်ဒီးကမ့ၢ်ဝဲဒၣ်လၢမုၢ်ဟ့ဖဲသဝီနီၤ သုးကလၢၤန့ၣ်လီၤ. တဲဝဲဒၣ် တၢ်ဂ့ၢ်အံၤအဖီခိၣ် KNLA ဒုးယၤတၢ်မဲာ်ညါပှၤဘၣ်မူဘၣ်ဒါသုးခိၣ်တဂၤလၢတအဲၣ်ဒိးပာ်ဖျါမံၤစံးဝဲဒၣ် တၢ်နုာ်လီၤခး ထီၣ်ခးဝဲသုးမီၤစိရိၤအသုးကလၢၤတဖၣ်အံၤ ဟဲသးဒ်အံၤ တဲဝဲဒၣ် ဆၢကတီၢ်ဖဲနံၤလၢအမ့ၢ်ဝဲဒၣ်လါမးၡး 17 သီ 2026 အနံၤန့ၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်တခီအဆၢကတီၢ်န့ၣ် ကီၢ်သွ့ကၠိသုးကလၢၤဒီးဖျးခိၣ်သုးကလၢၤန့ၣ် သုးမီၤစိရိၤ သကိးသ့ၣ်တဖၣ်ဟဲဆှၢဟဲတၢၤလီၤန့ၢ်အဝဲသ့ၣ်တၢ်အီၣ်ဒီးကဘီယူၤန့ၣ်လီၤ တဲဝဲဒၣ်. ဒီးဟဲပာ်လီၤဝဲဒီး helicopter သ့ၣ်တဖၣ်ဟဲဆှၢဝဲတၢ်အီၣ်န့ၣ်လီၤ. ဒီးသုးမီၤစိရိၤကဘီယူၤအံၤ ဟဲဆှၢတၢ်အီၣ်ဝံၤ က့ၤယူၤထီၣ်ခံသဒၢ ကအိၣ်ဒၣ်ထဲတၢ်ဆၢကတီၢ်ဖုၣ်ကိာ်ဖိဒီး ဖဲတဲဝဲဒၣ်မ့ၢ်နီၤ ဝဲဒၣ်ပသ့ၣ်ညါဝဲဒၣ်လၢ ဟါလီၤခီ 3 နၣ်ရံၣ် 5 မံးနံးန့ၣ် KNLA, KNDO ဒီး PDF သ့ၣ်တဖၣ်ပာ်ဖှိၣ်ထီၣ်သးဒီးထီၣ်ခးဝဲဒၣ်ကီၢ်သွံၣ်ကၠိသုးကလၢၤတဘျီဃီန့ၣ်လီၤ. တၢ်ဒုးကယံၤဒၣ်ထဲ 1 နၣ်ရံၣ်အတီၢ်ပူၤလီၤ. ဖဲန့ၣ်န့ၣ် သုးမီၤစိရိၤသုးကလၢၤအံၤန့ၣ် လီၤဝဲဒၣ်ဆူ KNU စုတီၤဖီလာ် KNLA, KNDO, PDF သုးပာ်ဖှိၣ်စုတီၤဖီလာ်တကထၢန့ၣ်လီၤ တဲဝဲဒၣ်မ့ၢ်နီၤ. ဒီးဘၣ်ဆၣ်မ့မ့ၢ်လၢ သုးမီၤစိရိၤသုးကလၢၤလၢအမ့ၢ်ဝဲကဘီတူၢ်သုးကလၢၤခီန့ၣ် ဘၣ်တၢ်ထီၣ်ခးဝဲဒၣ်လၢလါမး 14 သီ 2026 အနံၣ် ဖဲန့ၣ်စ့ၢ်ကီးန့ၣ် ပသ့ၣ်ညါလၢ KNLA, KNDO, PDF ထီၣ်မၤန့ၢ်စ့ၢ်ကီးဝဲ အဝဲဒၣ် ကဘီတူၢ်သုးကလၢၤစ့ၢ်ကီးလီၤ. ဘၣ်ဆၣ်သနာ်က့ ခီဖျိသုးမီၤစိရိၤကဘီယူၤ ဟဲချုးဟဲဆၢကတီၢ်ဒီးဟဲခးလီၤတံၢ်တၢ်တၢလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်အဃိ လၢအသုးကလၢၤပူၤအံၤဒီးဖဲန့ၣ် လၢတၢ်အိၣ်သးအကတီၢ်အံၤန့ၣ် KNLA, KNDO, PDF သုးပာ်ဖှိၣ်တဖၣ် ထၢကရီဝဲမီၤစိရိၤတၢ်စုကဝဲၤဒိၣ်ဆံးန့ၢ်စ့ၢ်ကီး 106 ခိၣ်ဝံၤ KNLA, KNDO, PDF သ့ၣ်တဖၣ်ထုးသဒၢထုးပလဲၤကွံာ်အသးဒီးဂုာ်က့ၤအခံန့ၣ်လီၤ. ခီပညီန့ၣ် ထီၣ်န့ၢ်လံ ဖီၣ်ဟံးတၢ်စုကဝဲၤဝံၤလံ သနာ်က့ခီဖျိလၢပှၤဟဲခးလီၤတံၢ်ဒၣ် အဝဲကဘီယူၤဟဲတၢၤလီၤ ပမ့ၣ်ပိၢ်လီၤဒုးဒီး အဝဲဘၣ်ဂုာ်က့ၤခံဒ်န့ၣ်မ့ၢ်နီၤ. ခီပညီန့ၣ် ပာ်ဂၢၢ်ပာ်ကျၢၤလၢထီၣ်န့ၢ်ဒုးထီသနာ်က့ဆ့ၣ်နီၤတန့ၢ်ဘၣ်ဒ်န့ၣ်မ့ၢ်နီၤ န့ၣ်လီၤ. တဲဝဲဒၣ်အဃိတးဒီး တဲဝဲဒၣ် လၢတၢ်အိၣ်သးကတီၢ်အံၤ မ့မ့ၢ်ကီၢ်သွံၣ်ကၠိသုးကလၢၤဒုး လီၤဝဲဒၣ် ဒီးမ့မ့ၢ်ကဘီတူၢ်သုးကလၢၤဒုး သုးမီၤစိရိၤဟဲက့ၤထီၣ်ကဒါက့ၤဝဲ ဟဲက့ၤဆီလီၤကဒီးအသးန့ၣ်လီၤ. ခီပညီဆ့ၣ်နီၤတန့ၢ်ဘၣ်မ့ၢ်နီၤ နာ်က့တလိၣ်ဘၣ် တၢ်မၤနၢၤအိၣ်န့ၣ် ထီၣ်စ့ၢ်ကီးပှဲၤဒီးတၢ်မၤနၢၤ ဂုာ်ခံစ့ၢ်ကီးပှဲၤဒီးတၢ်မၤနၢၤလီၤ ဒီပုၢ်ဒီဝဲၢ်မ့ၢ်နီၤ ဘၣ်ဟ့ၣ်ဂံၢ်ဘါပသုးမုၢ်သံၣ်ဘိသ့ၣ်တဖၣ် ဒီးဆၢကတီၢ်ခဲအံၤ လၢ KNU မုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ် KNLA သုးက့ နီၣ်ဂံၢ် 5 ဟီၣ်ကဝီၤပူၤန့ၣ် ဖဲလူၤသီကီၢ်ဆၣ်န့ၣ်မ့ၢ်နီၤ သုးမီၤစိရိၤအသုးကလၢၤလၢအဂံၢ်အဘါအဂ့ၤ အိၣ်တ့ၢ်က့ၤဝဲဒၣ်သုးကလၢၤသ့ၣ်တဖၣ်လၢအမ့ၢ်ဝဲဖျးခိၣ်သုးကလၢၤ, ကၠၢၢ်ဂီၤလူၢ်သုးကလၢၤ, ကိးဒၣ်လၢကၠၢၢ်ဂီၤလူၢ်သုးကလၢၤ, ထီမုၢ်ပျဲၢ်သုးကလၢၤ, ဒီးပီၤက့ခိၣ်သုးကလၢၤ, ဒီးကဘီတူၢ်သုးကလၢၤသ့ၣ်တဖၣ်အံၤယဲၢ်ဖျၢၣ်န့ၣ်လီၤ. သုးမီၤစိရိၤသုးကလၢၤယဲၢ်ဖျၢၣ်လၢအအိၣ်လၢလူၤသီကီၢ်ဆၣ်ပူၤအံၤန့ၣ် အဝဲသ့ၣ်ပာ်လီၤဝဲဒုးယၤခီၣ်တဃာ်, ဒုးယၤခီၣ်တဃာ် ဒုးယၤဝဲၤလီၢ်သုးကလၢၤလၢအမ့ၢ်ဝဲဒၣ် ပီၤက့ခိၣ်သုးကလၢၤန့ၣ်လီၤ. ဒီးမ့မ့ၢ်လၢဖျးခိၣ်သုးကလၢၤဟီဒုန့ၣ် အဝဲသ့ၣ်ဒုးဆ့ၣ်နီၤဝဲဒၣ် အဝဲသ့ၣ်သုးရ့ၣ်ခိၣ်နီၢ်ကစၢ်ဒၣ်ဝဲဆ့ၣ်နီၤဖီၣ်ပျံၤဖဲန့ၣ်အိၣ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်နီၤ ယဆိကမိၣ်န့ၣ် အဝဲလၢလူၤသီတပၤမ့ၢ်နီၤ ဒီးမ့မ့ၢ်လၢဘုသိၣ်ဒီးဒွဲၣ်လိတပၤန့ၣ် ဘၣ်ယၤ လၢဃိၣ်လိာ်နံၤတဃ့ၢ်တဃီၣ်န့ၣ်ဒုး ဘၣ်ယၤပှၤသဒၣ်အီၤ အဝဲသ့ၣ်တပၤမ့ၢ်နီၤ လၢပမ့ၢ်တဲလၢအဝဲဒၣ်ဘုသိၣ်တပၤအံၤ လၢဘုသိၣ်ကီၢ်ဆၣ်တပၤဒုး စးလၢဃိၣ်လိာ်နံၤ လီၤတုၤဒၣ်လၢန့ၣ်ဒုး အတၢ်လၢညါဃၣ်ဃၣ် နာ်က့အတၢ်အိၣ်တၢ်ဝံၤဝီၤဒိၣ်ကတၢၢ်ဖဲဖၣ်ပူၣ်တဖျၢၣ်န့ၣ်မ့ၢ်နီၤ ဒီးအဝဲဒၣ်ခဲအံၤဒီးက့ၤထီၣ်မၤန့ၢ်ဒၣ်ဝဲဒၣ်ဖဲ ကတၢၢ်တံၢ်တၢ်တဖျၢၣ်န့ၣ်မ့ၢ်နီၤ မ့မ့ၢ်လၢလူၤသီတပၤန့ၣ် ပှၤဂဲၤအီၤမ့ၢ်နီၤ လၢနပၤဒုန့ၣ် ကွံာ်ဃီၤသးဘူးဝဲဒၣ်လၢသုးက့သၢစ့ၢ်ကီးမ့ၢ်နီၤ ဒ်လဲၣ်ဒ်လဲၣ်အီၤ ဒီပုၢ်ဒီဝဲၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပာ်ဖျါ လၢတဲပၠးဒီပုၢ်ဒီဝဲၢ် ဖဲတၢ်ကွဲးဒီးတၢ်ကစီၣ်ပာ်ဖျါဝဲသနၢၣ်န့ၣ်လီၤမ့ၢ်နီၤ အါန့ၢ်အံၤဒုး ယဆိကမိၣ်တၢ်အါသီဘၣ်ဒီးလၢကညီတၢ်ကစီၣ်လၢအဒိၣ်အထီလၢဟီၣ်ကဝီၤတၢ်လီၢ် ပှၤမူဘၣ်ဒါသ့ၣ်တဖၣ်ဒုးကရၤလီၤက့ၤဝဲဒၣ်ဒုးကအိၣ်အါန့ၢ်အံၤဒုးမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်တဲပၠး ဒီပုၢ်ဒီဝဲၢ်ဒ်တၢ်ကွဲးဖျါအသိးန့ၣ်လီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢတဲဝဲဒၣ်မ့ၢ်နီၤ ဖဲနီၤအဝဲဒၣ် လါမး 21 သီ 2026 နံၣ် ဘၣ်တၢ်ကွဲးလီၤဝဲဒၣ်လၢ KNU ကီၢ်ရ့ၣ်ဘျ့ၣ်ဒဝဲၢ် တၢ်ဆဲးကျိးရ့လိာ်ကမျၢၢ်ဒီးတၢ်ကစီၣ်တၢ်ဘိးဘၣ်ရၤလီၤန့ၣ်လီၤ. တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဘျ့ၣ်ဒဝဲၢ်ကီၢ်ရ့ၣ် လၢၢ်ဒိၣ် ကိးဒၣ်လၢ လၢၢ်ဒိၣ်စိကီၢ်ဆၣ်အပူၤ ဒဝဲၢ်ခံဟီၣ်ကဝီၤအပူၤန့ၣ် ဖဲ 2026 နံၣ် လါမးအသီ 20 ဟါလီၤခီ 2 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် 282, 273, 408 ဒီး 409, 410 သုးကျိၤပာ်ဖှိၣ်ဆီလီၤအသးဖဲ ယၢ်ပူၤသဝီလီၢ်လံၤ ခးလီၤဝဲကျိဖးဒိၣ် 120 မမ အါန့ၢ် 10 ဖျၢၣ်ဆူယၢ်ပူၤသဝီအဃိ ကမျၢၢ်သဝီဖိသံဝဲဒၣ်ခံဂၤဒီး ဘၣ်ဒိဖိသၣ် 10, ဘၣ်ဒိဖိသၣ် 10 နံၣ်တဂၤန့ၣ်လီၤ. အဝဲကွဲးဝဲတုၤန့ၣ်လီၤ. ဒီးခီပညီန့ၣ် သုးမီၤစိရိၤန့ၣ် အဝဲဆီလီၤသးလၢကိးဝဲဒၣ်လၢ ယၢ်ပူၤသဝီအလီၢ်လံၤတကပၤ ဒီးခးဃီၤဒၣ်ဝဲဒၣ်လၢယၢ်ပူၤသဝီအသီဒ်န့ၣ်အသိးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးထွဲဝဲတစဲးလၢပယီၤကျိာ်နီၤ, ကွဲးဝဲဒၣ်ဒ်အံၤမ့ၢ်နီၤ. မတ်လ 21 ရက်နေ့ 2026 ခုနှစ် KNU မြဒဝယ်ခရိုင် ပြည်သူ့ဆက်ဆံရေးနှင့် သတင်းပြန်ကြားရေးနီၤ, KNU ကရင်အမျိုးသားအစည်းအရုံး မြဒဝယ်ခရိုင် လဒိၣ်မြို့နယ် ဒဝယ်ခီကျေးရွာအုပ်စု ယာဖူကျေးရွာအတွင်းသို့ 2026 ခုနှစ် မတ်လ 20 ရက်နေ့ ညနေ 2 နာရီ 5 မိနစ် အချိန်ဝန်းကျင် တွင် ယာဖူရွာဟောင်းတွင် sorry ယာဖူရွာဟောင်းအတွင်းတွင် တပ်စွဲထားသော တပ်ရင်း 282၊ 273၊ 408၊ 409၊ 410 ပူးပေါင်းစစ်ကြောင်းမှ 120 လက်နက်ကြီး 10 လုံးအထက် ယာဖူကျေးရွာအတွင်းသို့ ရည်ရွယ်ချက်ရှိရှိ ပစ်ခတ်ခဲ့သောကြောင့် ပြည်သူရွာသားနှစ်ဦး ထိခိုက်သေဆုံးပြီး 10 နှစ်အောက်ကလေးတစ်ဦး ထိခိုက်ဒဏ်ရာရရှိခဲ့ပါသည်. အဝဲန့ၣ်ကွဲးဝဲဒၣ်တုၤန့ၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ်နီၤ, ယဆိကမိၣ်တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤ. သိၣ်လီၤဆီဒုး ဒိၣ်ဒိၣ်မုၢ်မုၢ်ဒုး တအိၣ်နီတမံၤဘၣ်နီၤ, အိၣ်ဒၣ်လၢသုးမီၤစိရိၤတကပၤဒီး အတၢ်ဆီတလဲတၢ်ဖံးတၢ်မၤတၢ်အိၣ်သးဒ်န့ၣ်လီၤ. ဒီးခဲအံၤဒုးန့ၣ်နီၤ လၢမဟါတဟါအံၤပာ်ဖျါတ့ၢ်လၢကလုာ်ဒူၣ်ဖီၣ်စုကဝဲၤလၢအမ့ၢ်ဝဲဒၣ်တအါပလီၢ် ဒီးအဝဲဒၣ် MNDAA အဝဲသ့ၣ်ခံဖုန့ၣ်န့ၣ် မၤန့ၢ်က့ၤတၢ်သးလီၤပလိာ်ဒီး ပတုာ်ဝဲတၢ်ခးလံမ့ၢ်နီၤ. အဝဲသ့ၣ်ခိၣ်နၢ်သ့ၣ်တဖၣ်န့ၣ် အဝဲအိၣ်ဖှိၣ်သကိးဝံၤလံအဃိန့ၣ် ပတဲအံၤလၢအဖုၣ်ဒ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ် တဘျီတခီၣ်တၢ်ကစီၣ်ဒုး ဒ်ဒီပုၢ်ဒီဝဲၢ်ဆၢမုၢ်လၢ်ဆၢနၢ်ဟူအသိးဒီး ကအိၣ်စ့ၢ်ကီး တဘျီတခီၣ်လၢတၢ်လၢပတဆၢမုၢ်လၢ်ဆၢနၢ်ဟူဘၣ်နာ်က့ ဒ်တၢ်ကစီၣ်ဟးထီၣ်အသိးဒီး ပဘၣ်ရၤလီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး ဂီၤနံၤဟါနၤလၢခဲလၢာ်.